ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Thairath Online အတၢ်ကစီၣ်တခါ, အဝဲကွဲးလီၤဝဲဒၣ်ဘၣ်ဃးဒီး South Korea ကီၢ်အဂ့ၢ်အကျိၤ, ဘၣ်ဃးဒီးပှၤနီၣ်ဂံၢ်နီၣ်ဒွးလီၤစှၤအဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ คนวัยหนุ่มสาวเกาหลีใต้ลดเหลือกว่า 10 ล้านคน เหตุสังคมสูงวัยอัตราเกิดต่ำเรื้อรัง အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢပှၤသူၣ်ဘီၣ်သးစၢ်လၢ South Korea ကီၢ်န့ၣ် ခဲခါအံၤန့ၣ် တဲဝဲဒၣ်ဒီတကီၢ်န့ၣ် ပှၤသးစၢ်မုၣ်ခွါခဲလၢာ်န့ၣ် အနီၣ်ဂံၢ်အိၣ်က့ၤဒၣ်တၢ်ထဲအကကွဲၢ် 10 လီၤ တဲဝဲ ဟဲသးခီဖျိလၢပှၤသးပှၢ်အနီၣ်ဂံၢ်အါထီၣ် ဝံၤဘျီန့ၣ် တဲဝဲဒၣ်ပှၤအိၣ်ဖျဲၣ်စှၤလီၤန့ၣ်လီၤ. ပှၤသးပှၢ်ဒီးအါထီၣ် ပှၤအိၣ်ဖျဲၣ်ဒီးစှၤလီၤ. အဃိသတးဒီးန့ၣ်ဒီး ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ်ဒီး အနီၣ်ဂံၢ်နီၣ်ဒွးလီၤစှၤဝဲဒၣ်. တၢ်ကစီၣ်ကွဲးလီၤဖဲ 17, 12, 2025 ဂီၤခီ 8 နၣ်ရံၣ် 25 မံးနံး ဒီးမၤတဘၣ်ဘၣ်တၢ်တခါအံၤ အနီၢ်ကီၢ်န့ၣ်ဒုး တမ့ၢ်တၢ်ကီဘၣ်. ပှၤနီၣ်ဂံၢ်လီၤစှၤဒီး နဘၣ်ထံၣ်တံၢ်တၢ်မ့ၢ်ဆူၣ်လီၤ ဒ်သိးတကအါထီၣ်အဂီၢ်အိၣ်ဒၣ်ဝဲန့ၣ်လီၤ. တၢ်မၤတဘၣ်ယဲ တၢ်အိၣ်ဘၣ်ထံၣ်တံၢ်တၢ်ထံၣ်တကဲဘၣ်ခါ ယကနၣ်တသ့နၤ ဝဲဒၣ်ပသးပှၢ်လံ မ့ၢ်ထံၣ်ထံၣ်ကွၢ်ဖိတကဲလၢၤဘၣ်ဟီ ကဲ တၢ်ကစီၣ်ကွဲးဒီးဝဲဒၣ်ဆူမဲာ်ညါ မ့ၢ်တဲလီၤတၢ်ဂ့ၢ်အဘၣ်သးန့ၣ် တၢ်ကစီၣ်ကွဲးဒီးဆူမဲာ်ညါ တဲဝဲဒၣ်စံးကၢ်အံၤ ပှၤသးစၢ် ပှၤသူၣ်စၢ်သးဘီၣ်လၢ South Korea အကီၢ်ပူၤန့ၣ်ဒီး တဲဝဲဒၣ်လီၤစှၤဝဲဒၣ်ကွ့ၢ်ကွ့ၢ်လီၤ အနံၣ်လၢဆံလံ တဲဝဲ ဘၣ်မနုၤအဃိသတးလဲၣ်န့ၣ် ခဲခါအံၤခီန့ၣ်ဒီး တဲဝဲလၢအသုဝဲကီၢ်န့ၣ် ပှၤသးပှၢ်ဃီဒီးတၢ် အနီၣ်ဂံၢ်အါထီၣ်ဝံၤဘျီန့ၣ်ဒီး ပှၤအိၣ်ဖျဲၣ်ထီၣ်န့ၣ်ဒီး အစှၤလီၤ. အဃိသတးဒီးန့ၣ် တဲဝဲဒၣ်တၢ်မၤနီၣ်မၤဃါလၢ South Korea ကီၢ်န့ၣ်ဒီး အဝဲပာ်ဖျါထီၣ်ဝဲဒၣ် ကကးအံၤ တဲဝဲဒၣ်ပှၤသးနံၣ် 19 နံၣ်တုၤလၢ 34 နံၣ်န့ၣ် ခဲခါအံၤန့ၣ်အီၤ လၢ South Korea ကီၢ်န့ၣ် အိၣ်ဝဲဒၣ်အကကွဲၢ် 14 ကလီၢ်ဒီး 4 ကထိဂၤလီၤ. မ့ၢ်ဘၣ်ကွၢ်လၢမျးကယၤန့ၣ် တဲဝဲဒၣ်လၢကီၢ်ဒီတဘ့ၣ်ပူၤန့ၣ် ပှၤသ့ၣ်တဖၣ်အံၤ အနီၣ်ဂံၢ်အိၣ်ဒၣ်တၢ်ထဲ မျးကယၤ 20 လီၤ တအါဘၣ် တအါဘၣ်. ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ပှၤသူၣ်စၢ်သးဘီၣ်သ့ၣ်တဖၣ်အံၤန့ၣ် အနီၣ်ဂံၢ်နီၣ်ဒွး ပမ့ၢ်ဘၣ်ကွၢ်ကဒါက့ၤလၢနံၣ် 2000 န့ၣ် အိၣ်ဝဲဒၣ်မျးကယၤ 28 ဒံးညါဖဲန့ၣ်အခါန့ၣ် ဘၣ်ဆၣ်သနာ်က့ တုၤမ့ၢ်လၢ 2010 ဘျီန့ၣ် လီၤစှၤနၤဧၢ 28 န့ၣ် အိၣ်တ့ၢ်က့ၤ 22, 23 မျးကယၤလီၤ. ဝံၤဘျီန့ၣ် လၢ 2020 န့ၣ် အလီၤစှၤကဒီးကဲဒီး အိၣ်တ့ၢ်က့ၤ 21 မျးကယၤက့ၤလီၤ တဲဝဲဒၣ်. တၢ်တခါအံၤတၢ်ကွၢ်ကး အဃိဒီးလၢ 2025 န့ၣ် တၢ်အိၣ်တ့ၢ်က့ၤဝဲဒၣ် မျးကယၤ 20 တလဲၤလဲၤန့ၣ်လီၤ. မ့ၢ်ဝံၤဘျီန့ၣ်ဒီး တဲဝဲဒၣ်ပှၤသးနံၣ်န့ၣ် 30 တုၤလၢ 34 နံၣ် ပှၤပိာ်ခွါ တဲဝဲဒၣ် အသးနံၣ် 30 တုၤလၢ 34 နံၣ်န့ၣ် တဲဝဲဒၣ် ที่ยังไม่แต่งงาน พุ่งสูงจากร้อยละ 81.1 ในปี 2000 เป็นร้อยละ 74.7 ในปี 2024 ပှၤပိာ်ခွါလၢအသးနံၣ် 30 တုၤလၢ 34 နံၣ်အံၤန့ၣ် တဲဝဲဒၣ်လၢနံၣ် 2000 န့ၣ် ဘၣ်တၢ်မၤကွၢ်ဝဲဒၣ်န့ၣ် ပှၤသ့ၣ်တဖၣ်န့ၣ် တဘၣ်သးဖျီသးဘၣ် အိၣ်တုၤဝဲဒၣ်မျးကယၤ 28 ညါ, အဂၤ 100 အကျါန့ၣ် တဘၣ်သးဖျီသးဘၣ် 28 ဂၤ လၢနံၣ် 2000 န့ၣ်အီၤ, ဘၣ်ဆၣ်ပှၤတဂၤဧၢ တဲဝဲ မ့ၢ်ဘၣ်ကွၢ်ကဒါက့ၤလၢဖဲမဟါတနံၣ် 2024 န့ၣ် ပှၤသးနံၣ် 30 တုၤလၢ 34 နံၣ်လၢအပိာ်ခွါတဘၣ်သးဖျီသးဘၣ် အနီၣ်ဂံၢ်ဟဲအါထီၣ်နၤ, အမျးကယၤန့ၣ်အိၣ်တ့ၢ်ဝဲဒၣ်လၢ 74, 75 မျးကယၤညါ တဲဝဲ. အဂၤ 100 အကျါမး ပှၤဘၣ်သးဖျီသးက့ၤ အိၣ်တ့ၢ်က့ၤထဲ 25 ဂၤက့ၤဒီး အဂၤဖး 75 ဂၤန့ၣ် ဖျီသးတမုာ်ဘၣ်တဲဝဲ. တၢ်ကီတၢ်တခါအံၤဒီး နဖျီသးတမုာ်ဘၣ်ဒီး နထံကီၢ်ပှၤနီၣ်ဂံၢ်လီၤစှၤစ့ၢ်ကီး တၢ်တခါအံၤနီၤ. ဝံၤဘျီန့ၣ်ဒီး တဲဝဲဒၣ် ขณะที่สัดส่วนผู้หญิงในช่วงอายุเดียวกันที่ยังไม่แต่งงาน เพิ่มขึ้นจากร้อยละ 10 เป็นร้อยละ 58 နီၤ. အဝဲတဲဝဲဒၣ် မ့မ့ၢ်လၢပှၤပိာ်မုၣ်သနာ်က့န့ၣ်ဒုး အတလီၤဆီလိာ်သးက့ဘၣ်နီၤ. လၢနံၣ် 2000 န့ၣ်ဒီး ပှၤပိာ်မုၣ်လၢတဘၣ်သးဖျီသးဘၣ်န့ၣ် အိၣ်ဝဲဒၣ်မျးကယၤ 10, 11 မျးကယၤ, 11 မျးကယၤ. မ့မ့ၢ်တုၤလၢနံၣ် 2024 ဘျီန့ၣ် အအိၣ်အါထီၣ်တုၤလၢ 158 ညါက့နၤဧၢ. ဖျီသးတမုာ်က့ဘၣ်, ဒီမုၣ်ဒီခွါခဲလၢာ် ဒီးဖျီသးအမုာ် ဒီးဖျီသးတမုာ် အခွါဒီးဖျီသးတမုာ်ဘျီန့ၣ် တၢ်န့ၣ် မၤကစၢ်လဲၣ်ပှၤတဂၤ လီၤတူၢ်လီၤဆ့လၢာ် တၢ်တခါအံၤဒုး ဝံၤဘျီန့ၣ် ကွဲးကဒီးဝဲဒၣ်ကကးအံၤ မုၢ်ကီၢ်န့ၣ် 30 တုၤလၢ 34 နံၣ်နီၤ လၢအဖျီသးတမုာ်ဘၣ်. ကဲ ဟဲက့ၤမၤကွၢ်ကဒီးလၢအညါဘီၣ်လီၤတက့ၢ်, 25 နံၣ်တုၤလၢ 29 နံၣ် ပှၤပိာ်ခွါ ที่ยังไม่แต่งงาน เพิ่มขึ้นจากร้อยละ 71 เป็นร้อยละ 95 လီၤတူၢ်လီၤဆ့လၢာ်လံ ပျဲညါအံၤ တဲဝဲဒၣ်ပှၤ 25 နံၣ်တုၤလၢ 29 နံၣ်န့ၣ် ပမ့ၢ်ဘၣ်ကွၢ်ကဒါက့ၤဖဲနံၣ် 2000 န့ၣ်ဒီး တဲဝဲဒၣ်ပှၤသ့ၣ်တဖၣ်န့ၣ် အတဘၣ်သးဖျီသးဘၣ်န့ၣ် အိၣ်တုၤလၢ 171 ညါ, ဖးအါညါ ပှၤတဂၤ 71 န့ၣ် ဘၣ်ဆၣ်တဲဝဲဒၣ် ဖဲနံၣ် 2024 န့ၣ် နဆိကမိၣ်သးလၢကလီၤစှၤမ့ၢ်ဝဲလဲၣ်, အတဘၣ်သးဖျီသးဘၣ်တုၤလၢ 195 ညါတဲဝဲ. ဒီးနညါဘီဒံးဒီးပှၤတဂၤဧၢ, နသးအိၣ် 25 နံၣ်တုၤလၢ 29 နံၣ်ဒီးဘၣ်ဝဲဖဲ နထံၣ်တံၢ်တၢ်မုာ် နထံၣ်တံၢ်တၢ်ကဲၤ ပှၤလၢအဂံၢ်ဆူၣ်တနီၤန့ၣ် တနံၤန့ၣ်တဘျုးထံၣ်ဧၢ, ဒီး 95 ဂၤဘျီဒၣ် အဂၤ 100 ကျါ 95 ဂၤညါဒီး အတဘၣ်သးဖျီသး တဘၣ်သးထံၣ်တံၢ်တဘၣ်ဒီးမၤကစၢ်လီၤန့ၣ် နထံၣ်လၢစုတမျိုးလီၤဒုး နဖိအိၣ်သ့ဝဲလဲၣ် ထီဒၢဖိ. တၢ်ကစီၣ်န့ၣ် ကွဲးကဒီးဝဲဒၣ် တဲဝဲပှၤပိာ်မုၣ်သနာ်က့တစိၤက့ဘၣ်နၤ 25 နံၣ်တုၤလၢ 29 နံၣ်န့ၣ် ဖဲနံၣ် 2000 န့ၣ်ဒီး တဘၣ်သးဖျီသးဘၣ်န့ၣ် အိၣ်တုၤလၢ 140 တုၤကဒါလၢ 2024 န့ၣ် ပှၤတဘၣ်သးဖျီသးဘၣ် တုၤလၢအ 190 ညါက့ တဲဝဲဒၣ်. ကီၢ်တဘ့ၣ်ဒုး ကီၢ်ဖးကီလံ တၢ်တခါအံၤမၤကစၢ်လံ. ဒီပုၢ်ဒီဝဲၢ်ဧၢ, မ့မ့ၢ်ဝဲဒၣ်ပမူပဒါဒုး ပမၤလဲၣ်ကိလံ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢ อัตราการเผชิญภาวะหมดไฟในกลุ่มประชากรวัยหนุ่มสาวที่รู้สึกอ่อนล้าทั้งร่างกายและจิตใจ တဲဝဲဒၣ်လၢပှၤနီၣ်ဂံၢ် လၢပှၤသူၣ်ဘီၣ်သးစၢ် ပှၤလၢအဂံၢ်ဘါအိၣ်ဒံးသ့ၣ်တဖၣ် အနီၣ်ဂံၢ်န့ၣ် ကီၤလၤဝါကိးဝဲဒၣ်လၢအသူဝဲဘၣ်သဂၢၢ်ဝဲဒၣ်ဒီး ကီၤလၤဝါကိးလၢ burn out, burn out ယိၤကိးဝဲဒၣ်လၢ หมดไฟ ခီပညီ သးသဟီၣ် လၢကအဲၣ်ဒိးဖံးတၢ်မၤတၢ်မ့ၣ်အူဖးဆါတအိၣ်လၢၤဘၣ် တဲဝဲဒၣ်. လီၤစှၤတစဲးဖိနၤ တဲဝဲဒၣ်. လၢနံၣ် 2022 န့ၣ် ပှၤသ့ၣ်တဖၣ်န့ၣ် တဘၣ်သးမၤတၢ်ဘၣ်န့ၣ် အိၣ်ဝဲဒၣ် 134 မၤတၢ်တကဲလၢၤဘၣ် လီၤဘှံးလီၤတီၤ. 2022 တုၤမ့ၢ်လၢ 2024 ဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 3200, တိခိၣ်န့ၣ် 34, 2024 န့ၣ် အိၣ်တ့ၢ်က့ၤဝဲ 32 အတၢ်စှၤလီၤတစဲးဖိ. ဝံၤဘျီန့ၣ် တဲဝဲဒၣ်လၢတၢ်မၤသံလိာ်သးဒီး อัตราการฆ่าตัวตายในกลุ่มคนหนุ่มสาวอยู่ที่ 24.4 รายต่อประชากร 100,000 คนในปี 2024 တၢ်မၤသံလိာ်သးန့ၣ် လၢပှၤညါဘီၣ်ဒံးအဆၢကတီၢ်ခါန့ၣ် တဲဝဲဒၣ်လၢနံၣ် 2024 န့ၣ် အဂၤတကလီၢ်အကျါန့ၣ် မၤသံလိာ်အသး 24 ဂၤဘျဲၣ်, တတုၤ 25 ဂၤတဝၢ်ဘၣ်. ဒီးတၢ်အဂၤတကလီၢ်မၤသံလိာ်သးအဂၤ 20 ဘျဲၣ်အံၤ ပှၤတဂၤဖးအါညါအီၤ တၢ်တခါအံၤ တမ့ၢ်ဖိဒံဖိသၣ်ဘၣ်. ဝံၤဘျီန့ၣ် တဲဝဲဒၣ်လၢ โดยยังคงมีแนวโน้มเพิ่มขึ้นเป็นปีที่สองติดต่อกัน จาก 22% ในปี 2022 အီၤ အဝဲတဲဝဲဒၣ်ကကအံၤ 2024 န့ၣ် ပှၤဘၣ်သးမၤသံလိာ်သးဖဲမုၢ်ကီၢ်ယတဲန့ၣ် တကလီၢ်အကျါန့ၣ် 24 ဂၤ, ဘၣ်ဆၣ်နာ်က့ ပမ့ၢ်ဘၣ်ကွၢ်ကဒါက့ၤလၢ 22 န့ၣ် ဖဲ 22 န့ၣ် ပှၤဘၣ်သးမၤသံလိာ်သးထဲ 22 ဂၤလီၤ. အဂၤတကလီၢ်ကျါန့ၣ် အခီပညီနံၣ် 2024 န့ၣ် အအါထီၣ်တစဲးဖိနၤဧၢ, ပှၤဘၣ်သးမၤသံလိာ်သးအါထီၣ်. ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢပှၤသးနံၣ် 15 နံၣ်တုၤလၢ 29 နံၣ်အပိာ်ခွါ တဲဝဲ มีอัตราการมีงานทำร้อยละ 43.7 ပှၤ 15 နံၣ်တုၤလၢ 29 နံၣ်အပိာ်ခွါ ပှၤလၢအိၣ်ဒီးတၢ်ဖံးတၢ်မၤ 43% အဆၢတရံးဖိ 7 ပာ်လီၤဖဲ 44%. မ့မ့ၢ်လၢအပိာ်မုၣ်န့ၣ်ဒီး တဲဝဲဒၣ်လၢ 48% ဖဲ 2024 အဝဲန့ၣ်ပှၤ 15 နံၣ်တုၤလၢ 29 နံၣ်, မ့မ့ၢ်လၢပှၤသးနံၣ် 30 တုၤလၢ 34 နံၣ်အပိာ်ခွါန့ၣ် လၢအအိၣ်ဒီးတၢ်ဖံးတၢ်မၤန့ၣ်ဒီး 100% 86, မ့မ့ၢ်လၢအပိာ်မုၣ်န့ၣ်ဒီး အိၣ်ဒီးတၢ်ဖံးတၢ်မၤမျးကယၤ 73, တၢ်တဒူၣ်အံၤဒုးမၤသးအဝဲကဲပှၤလၢ နီၢ်ဒိၣ်ထီၣ်လံ, နံၣ် 30 တုၤလၢ 34 နံၣ်ဒီး တၢ်ဖံးတၢ်မၤအိၣ်အါတစဲးဖိ, ဝံၤဘျီန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ် อัตราการว่างงานแบบกว้าง တၢ်တခါန့ၣ် ကီၤလၤဝါကွဲးဝဲဒၣ်လၢ expanded jobless rate မ့ၢ်ဘၣ်ကွီးကလဲၣ်ခီလဲၣ်နၤ, တဲဝဲဒၣ် ซึ่งหมายถึงสัดส่วนของผู้ที่ทำงานน้อยกว่า 36 ชั่วโมงต่อสัปดาห์ที่ต้องทำงานเพิ่ม ผู้ที่ไม่พร้อมทำงานในช่วงระยะเวลาสำรวจ และผู้ที่ไม่สามารถหางานได้อย่างจริงจัง ที่พร้อมจะทำงานในกลุ่ม 15 ปีถึง 29 ปี တဲဝဲဒၣ်ကကအံၤ တၢ်ဖံးတၢ်မၤလၢအလီၤဖျဲၣ်လီၤဟိ အခီပညီပှၤလၢဖံးတၢ်မၤတၢ် ဖံးဘၣ်တၢ်မၤဘၣ်တၢ် တနွံန့ၣ် တဂၤန့ၣ်ဒံး အဝဲ 36 နၣ်ရံၣ်န့ၣ် ဒီးတနီၤနီၤန့ၣ်ဒီး တဘၣ်သးမၤတၢ်ဒံးဘၣ်. ဖဲပှၤလဲၤသံကွၢ်သံဒိးတၢ်အဆၢကတီၢ်ခါန့ၣ် ဒီးတနီၤနီၤန့ၣ် တၢ်မၤမ့ၢ်အိၣ်ဒီးကမၤ, ပှၤနီၣ်ဂံၢ် 15 မျးကယၤ အဝံသးစူၤ ပှၤနီၣ်ဂံၢ် သးနံၣ် 15 တုၤလၢ 29 နံၣ်န့ၣ် ဖဲနံၣ် 2020 န့ၣ် အိၣ်ဝဲဒၣ်တုၤလၢ 25% ညါ တဲဝဲဒၣ် 25 မျးကယၤ ဘၣ်ဆၣ်နာ်က့ဒီး တဲဒၣ်ပမ့ၢ်ဘၣ်ကွၢ်ကဒါက့ၤလၢ 2021 န့ၣ်ဒီး အလီၤစှၤဝဲဒၣ်စဲး အိၣ်တ့ၢ်က့ၤဝဲဒၣ်ဖဲ 23 မျးကယၤ, ဘၣ်ဆၣ် လၢနံၣ် 2022 ခီန့ၣ်ဒီး က့ၤလီၤစှၤကဒီးဝဲဒၣ်တစဲး 19 မျးကယၤ, ဝံၤဘျီန့ၣ်ဒီး 2023 န့ၣ် အိၣ်တ့ၢ်က့ၤဝဲဒၣ် 16 မျးကယၤဘျဲၣ်, ဒီး 2024 န့ၣ် အိၣ်တ့ၢ်က့ၤဝဲဒၣ် 15 မျးကယၤဘျဲၣ်, အခီပညီ ပှၤလၢအတၢ်ဖံးတၢ်မၤတအိၣ်ဘၣ်သ့ၣ်တဖၣ်လၢ South Korea ကီၢ်, ပှၤလၢ မ့ၢ်တဲတၢ်ကတိၤလၢလၢ ပှၤလၢအကၢၣ်မၤတၢ်မ့ၢ်ဂ့ၤ, ပှၤလၢအမၤတၢ် ဒီးန့ၢ်ဖံးတၢ်မၤတၢ်စှၤသ့ၣ်တဖၣ်မ့ၢ်ဂ့ၤန့ၣ် အနီၣ်ဂံၢ်နီၣ်ဒွးသ့ၣ်တဖၣ်လီၤစှၤဝဲဒၣ်ကွ့ၢ်ကွ့ၢ်, အခီပညီန့ၣ်ဒီး နံၣ် ဒ်ဘူးထီၣ်ဒီးအသုဝဲသ့ၣ်တဖၣ်ဒီးန့ၢ်တၢ်မၤဒ်အါထီၣ်လီၤ. ဖဲ 2024 န့ၣ် အမျးကယၤအိၣ်တ့ၢ်က့ၤထဲ 15 အဆၢတရံးဖိ 6 မျးကယၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်တၢ်မၤနီၣ်မၤဃါအကလုာ်ကလုာ် ဘၣ်ဃးဒီး South Korea အကီၢ်, အဃိသတးဒီးန့ၣ်ဒီး တၢ်လၢအရ့ဒိၣ်န့ၣ် ထံကီၢ်တဘ့ၣ်လၢပှၤကလုာ်မ့ၢ်လီၤစှၤန့ၣ် တၢ်ဘၣ်ယိၣ်အိၣ်နၤဧၢ, တၢ်ဘၣ်ယိၣ်အိၣ်လီၤ. ထံကီၢ်လၢပှၤကလုာ်လီၤစှၤန့ၣ် အနီၢ်ကီၢ်န့ၣ် တမ့ၢ်ထဲ South Korea ဘၣ်, Japan နာ်က့ အသုဝဲဘၣ်သဂၢၢ်ဒီးတၢ်ကီတၢ်ခဲတခါအံၤစ့ၢ်ကီး, ဒီးယိၤသနာ်က့ စးထီၣ်ကဲထီၣ်အသးလံစ့ၢ်ကီး, ဘၣ်ဆၣ်ယဆိကမိၣ်သးအနီၣ်ဂံၢ်နီၣ်ဒွးဒုးကကိညါန့ၢ်ဒံး Japan ဒီးအဝဲ South Korea ဒံး ယိၤန့ၣ်မး, အဃိသတးဒီးန့ၣ်ဒီး မၤတဘၣ်ဘၣ် ဒီပုၢ်ဒီဝဲၢ်သ့ၣ်, ပှၤကူဖိပှၤကညီဖိလၢ မ့ၢ်လဲၤအိၣ်ဘၣ်လၢ South Korea မ့ၢ်ဂ့ၤ မ့ၢ်လဲၤအိၣ်ဘၣ်လၢ Japan ကီၢ်မ့ၢ်ဂ့ၤဒီး ယဆိကမိၣ်သးသုဘၣ်ခုထီၣ်တစဲးဖိ, မၤအါထီၣ်န့ၢ်ပှၤထံကီၢ်တဘ့ၣ်န့ၣ် အနီၣ်ဂံၢ်နီၣ်ဒွးတစဲး, ဘၣ်မနုၤအဃိသတးလဲၣ် ယဆိကမိၣ်သးသုလဲၤအိၣ်ဖဲန့ၣ်ဒီး န့ၢ်ဘၣ်ပှၤအလံၤအလဲၢ်လံဧါ ယဆိကမိၣ်ကဲထီၣ်ပှၤဖဲန့ၣ်လံ, အဃိသတးဒီးန့ၣ်ဒီး ယၤမ့ၢ်ဆူၣ်ဃီ ဘၣ်နီတမံၤဘၣ်, ထဲအံၤလီၤ ဒီပုၢ်ဒီဝဲၢ်သ့ၣ်တၢ်ဘျုး.